ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဆိကမိၣ်သးလၢအိၣ်ဆူၣ်အိၣ်ချ့ ကိးဒံကိးဂၤလီၤနီၤ. မ့မ့ၢ်ယၤဒီးပှၤတဘၣ်ဂီၢ်ဒံးဘၣ်, စးထီၣ်လၢ တၢ်ခုၣ်ထံ, တၢ်ခုၣ်ထံဒီးတၢ်ဆိးသီန့ၣ် ကတိၤတၢ်တသီၣ်လၢၤဘၣ်, နၢ်ကၠိအံၤလီၤ. ဒီး ယအိၣ်ဒီးတၢ်ကစီၣ်လၢ AEC, ASEAN News အတၢ်ကစီၣ်သန့ ပာ်လီၤဝဲဒၣ်တနၣ်ရံၣ်တတုၤတဝၢ်ဒံးဘၣ်. တၢ်ကစီၣ်တခါ နီၢ်ကီၢ်တၢ်ဟူးတၢ်ဂဲၤန့ၣ် ကဲထီၣ်သး လၢမဟါတနံၤ, တၢ်ကစီၣ်သန့အဝဲတခါပာ်လီၤဝဲ ဒ်ယထံၣ်ကဒါယၢ, ဘၣ်ဆၣ်နာ်က့ယမၤတၢ်တသ့နီတမံၤဘၣ်. မဟါတခီန့ၣ် မူခိၣ်စူၤဒီး connection တ okay ဘၣ်ဒ်ဧါနီၤ. ယဲဒၣ်ယ phone တဖျၢၣ်အံၤ ယကဘၣ် သူအီၣ်ဝဲဒၣ် special တစဲးဖိ ဘၣ်ဃးလၢ connection သနာ်က့ဒီး မ့မ့ၢ်လၢအတၢ်ကလုၢ်ဒီးအတၢ်ဂီၤဒုးဂ့ၤဝဲဒၣ်ကစီဒီထံဆးလီၤ. တထံၣ်လၢ ပကိးလၢ connection န့ၣ်မၤသး အမၤက့ၣ်နၢ်က့က့ တၢ်ကစီၣ်တခါအံၤ ယကတဲမၤခိၣ်တီယၤနာ်က့တကွဲးဝဲဒ်ဘၣ်မး ယကတဲမၤခိၣ်တီလၢ ပှၤ call center ဖိသ့ၣ်တဖၣ် မၤပြူထီၣ်တၢ်လၢရၤမတံအဟီၣ်ကဝီၤလံ. ပှၤ call center ဖိသ့ၣ်တဖၣ်မၤပြူတၢ်လၢရၤမတံအဟီၣ်ကဝီၤလံ. မ့မ့ၢ်လၢတၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, AEC News န့ၣ် ကွဲးဝဲဒၣ် ဖဲလၢထံဆၢကီၢ်ဆၢန့ၣ် တဲဝဲဒၣ်ပှၤလၢထံချၢကီၢ်ချၢ အိၣ်ဝဲဒၣ်အဂၤ 275 ဂၤ ဘၣ်ဃးဝဲဒၣ်ဒီး call center နီၤ ဂဲၤဆၢထၢၣ်ဒီးဆန္ဒပြ ထီဒါဝဲဒၣ် တၢ်လီၢ်ဖဲန့ၣ်မး, ပှၤခိၣ်ပှၤနၢ်ပှၤဖီၣ်စုကဝဲၤဖဲန့ၣ် ဘူးဘူးဘၣ်ကသရဲးလိာ်သးတခီတဲဝဲဒၣ်နီၤ. မ့ၢ်သရဲးလိာ်သးဒီး နထီဒါပှၤညီပှၤ DKBA အိၣ်ဒီး အဝဲဒၣ် ပတဲဒ်လဲၣ် အနီၢ်ဆဲးဂီၢ်ဒီး နာ်က့ပှၤတမၤကြီတၢ်ယံၣ်ဘၣ်နီၤ, ကညီခိၣ်နၢ်ဖဲန့ၣ်သ့ၣ်တဖၣ်နာ်က့နၢ်ပၢၢ်ဝဲ ဒီးဘၣ်ပူၤယံၣ်လဲၣ် ကဘၣ်အိၣ်ဝဲဘျဲၣ်က့ဒီး အဲၣ်ဒိး ဟဲက့ၤဝဲ က့ၤလၢအထံအကီၢ်, အထံအကီၢ်ခိၣ်နၢ် အမိၢ်သီရူဘျီတဲဆါဝဲဒၣ် ပကညီခိၣ်နၢ်လၢဖီၣ်စုကဝဲၤ လၢ BGF အကျါမ့ၢ်ဂ့ၤ လၢ DKBA အကျါမ့ၢ်ဂ့ၤ လၢပှၤတမၤစၢၤအထံဖိကီၢ်ဖိဘၣ်, ပှၤမၤစၢၤတပှၢ်တၢၢ်နပာ်ပသံးဝဲဒၣ်ခံလါန့ၣ် ဘၣ်ဒီး တၢ်အီၣ်လၢ အအဲၣ်ဒိးအီၣ်ဝဲဒၣ် န့ၣ်တအီၣ်ဘၣ်ဝဲလၢာ်က့ဘၣ်နီၤ. ဒ်သိးယတဲလၢပူၤကွံာ်န့ၣ် ဒုးအီၣ်ဘီးက့ၣ်ထံကိးမုၢ်နံၤန့ၣ်ဝံၤလီၤ. တလိၣ်တၢ်နီတမံၤဘၣ်. ဘၣ်ဒီးတၢ်ဘျဲးဘၣ်အီၤအဃိသတးန့ၣ် အဝဲ ကိးသတြီထီၣ်တၢ်န့ၣ် အဲၣ်ဒိး ပာ်ဖျါထီၣ်ဝဲဒၣ်လၢ ယိၤအခိၣ်အနၢ်မဲာ်ညါလၢ ပအဲၣ်ဒိးက့ၤလံလီၤ. နဘၣ်ကျဲးစၢးပှၤလၢ ခီၣ်ထံးခီၣ်ဘိနၤန့ၣ် နဆီၣ်သနံးဝဲ DKBA မ့ၢ်နဆီၣ်သနံး BGF မ့ၢ်ဂ့ၤ, ဒီးတုၤလၢပှၤဖီၣ်ပာ်ဖှိၣ်ပှၤဘျီဒီး နတကနူၤဃုနၢ်ဃုလၢၤ, ပတၢ်အီၣ်တၢ်အီဒီးလီၤဃံးဝဲဒၣ် ဒ်သိးလၢပအီၣ်ဘၣ်ဒီး ပတအီၣ်ဘၣ်လၢၤ ပှၤတဒူၣ်န့ၣ် အ့ၣ်အါဆံးအါ အဲၣ်ဒိးအ့ၣ်ဆါတၢ်ဟးလီၢ်ဒ်သိးလၢနဆ့ၣ်နီၤလၢခးခိၣ်ယဲမး, တမၤဝဲလၢဆ့ၣ်နီၤတကၠီၤခီၣ်ဘၣ်. ယဆိကမိၣ်တၢ်ဝဲန့ၣ်ဒုး ပကညီခိၣ်နၢ်ဖဲန့ၣ်တဖၣ်ကလူၤသးခဲလၢာ်ခဲဆ့န့ၣ် မၤတပ့ၢ်ဘၣ်, မၤတပ့ၢ်ဘၣ်လ့ၤတက့ၢ်လီၤ. ကွၢ်ဖဲကလဲၤသးန့ၣ် အ့ၣ်ဆါမ့ၢ်သ့တသ့ဘၣ်ဆိ, မံမ့ၢ်သ့တသ့ဘၣ်ဆိ, အီၣ်မ့ၢ်သ့ဒီးတသ့ဘၣ်ဆိ, တၢ်ဘူးတၢ်လဲန့ၣ် ဒိၣ်ဝဲဒၣ်ဒိၣ်မးအဃိသတးန့ၣ်, ဘၣ်ဒီးအဝဲဒၣ်တၢ်တူၢ်ဘၣ်ဝဲန့ၣ် ပာ်ဖျါထီၣ်သး, ယကဖးလၢတၢ်ကစီၣ်ထံၣ်ဒီး လဲၤကနၣ်ကွၢ် တၢ်ကစီၣ်န့ၣ် ပာ်ဖျါထီၣ်ဝဲဖဲ 13 သီ လါအ့ဖြ့ၣ် 2025 ဒီးတနံၤညါအံၤလီၤ ဒီပုၢ်ဝဲၢ်နီၤ, တၢ်ဂ့ၢ်တၢ်ကျိၤကဲထီၣ်ဝဲသးလၢယိၤကီၢ်ဆၢဒီးကီၢ်ပယီၤကီၢ်ဆၢတဲဝဲဒၣ်နီၤ, လၢအလိၤလီၤဝဲသးဒီး ဖိဖြၣ်, ဖိဖြၣ်ကိးဝဲဖိဖး ဖဲဝ့ၢ်လၢဟ့ လၢဟ့ကီၢ်ရ့ၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲပှၤလၢထံချၢကီၢ်ချၢလၢအဘၣ်ဃး ကဲ call center, call center အပှၤသ့ၣ်တဖၣ်န့ၣ် အဂၤ 275 ဂၤ, ဒီးအါတက့ၢ်န့ၣ်မ့ၢ်ဝဲဒၣ်ပှၤ Ethiopia, Ethiopia နီၤ. ဒီးထံကီၢ်အဂၤသ့ၣ်တဖၣ်လၢဟဲလၢထဝံ Africa သ့ၣ်တဖၣ်န့ၣ် လၢပှၤဖီၣ်ပှၤဒုးဃာ်အီၤ ပှၤအိၣ်ခိးက့ၤဝဲအခိၣ်အနၢ်ဟဲကၠိက့ၤအီၤသ့ၣ်တဖၣ်န့ၣ် အဝဲအိၣ်ဝဲဒၣ်လၢ DKBA အတၢ်ကဟုကယာ်ပူၤ, နီၤ လၢဝ့ၢ်န့ၣ် ကိးဝဲဒၣ် ဝ့ၢ်လၢတရူးအ grain တဒူၣ်အတၢ်လီၢ်န့ၣ် ထၢၣ်စၣ် လၢမၠဲဝါဒံ အဝဲဒၣ်ကညီကီၢ်စဲၣ်လၢကီၢ်ပယီၤတကပၤန့ၣ်လီၤ. လိၤလိာ်သးဒီးကၠီၤခဲးကပၤန့ၣ် တဲဝဲဖိဖးန့ၣ်နီၤ. ပှၤလၢဟဲပာ်ဖျါထီၣ်သးသ့ၣ်တဖၣ်န့ၣ် ထီဒါဝဲဒၣ်ပှၤလၢဒုးဃာ်အီၤ ဒီးတကးဒံးဘၣ် အဲၣ်ဒိးဟးက့ၤဃီၤဝဲဒၣ်လၢယိၤကီၢ်တကပၤန့ၣ် ဒီးတၢ်နအဲၣ်ဒိးဟးက့ၤနာ်က့ၤ တၢ်ခွဲးတၢ်ယာ်မ့ၢ်တအိၣ်ဘၣ်ဒီး တညီဒံးက့ဘၣ် တဲဝဲဒၣ်ဒ်န့ၣ် ပှၤ ควบคุม ပှၤ control အတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်ဖဲလိၤလိၤဒီးထံနံၤထံးန့ၣ်လီၤ. လၢကီၢ်ပယီၤတကပၤန့ၣ် တဲဝဲဒၣ်နီၤ အဝဲအိၣ်ဒီးတၢ်မုၢ်လၢ်ဒိၣ်မးလၢအဲၣ်ဒိးက့ၤဝဲလံ ကိးသတြီထီၣ် လၢညါဒီးပှၤလဲၤဖီၣ်ဒီးတမၤပသံးဘၣ် ခဲအံၤန့ၣ် အဲၣ်ဒိးက့ၤလံ နီၤ အဲၣ်ဒိးဟဲက့ၤဝဲနုာ်လၢကီၢ်ကၠီၣ်တဲၣ်တကပၤန့ၣ် အိၣ်ဖဲန့ၣ်မၤတဖံးလၢၤဘၣ် တဲဝဲဒၣ်နီၤ. ဒီး အိၣ်ခိးဝဲဒၣ်အခိၣ်အနၢ်လၢအထံအကီၢ်အမီၤသီရူၢ်လၢ Ethiopia မ့ၢ်ဂ့ၤ, လၢ Ghana မ့ၢ်ဂ့ၤ, လၢ Africa မ့ၢ်ဂ့ၤ, ပှၤတဟဲကၠိဘၣ် တၢ်ဆၢထီၣ်ပှဲၤထီၣ်ခံလါဒီးဘၣ်မၤတပ့ၢ်လၢၤက့ဘၣ်နၤဘၣ်ဒီး တဒိးန့ၢ်ဘၣ်စ့ဘၣ် တတူၢ်ငါဘၣ်ဘၣ် တဟးအိၣ်မူဘၣ်လၢ အတၢ်ကလုာ်ကလိၤအ style ဒ်သိးလၢအမၤဘၣ်ဝဲလၢညါဘၣ်အဃိသတးန့ၣ် ဘၣ်ဒီးတၢ်ကဘျဲဘၣ်အီၤဃးဃ့နီၤ. ဒီး ကၠီၣ်တဲၣ်သူတၢ်ကတိၤတဲဝဲဒၣ် สถานการณ์ตึงเครียด จนเกือบเกิดปะทะกับฝ่ายทหารกะเหรี่ยง DKBA တဲဝဲဒၣ်တၢ်အိၣ်သးန့ၣ် ဆူၣ်ဆူၣ်ကိၤကိၤဝဲတမီၣ်သးလၢဘူးကယၤလိာ်သးဒီး DKBA ပှၤဘၣ်မူဘၣ်ဒါခီ တဲဝဲဒၣ် တဲအါတဲစှၤလိာ်သးဒီးသိအီၣ်ဝဲတၢ်ကတိၤလၢအဆူၣ်အကိၤလီၤ ပှၤတဖုန့ၣ် ဒီးပှၤမၤပျံၤနာ်က့ၤအီၤလၢ အကျိန့ၣ် ဘၣ်ဒီးတယူးယီၣ်လၢၤဝဲဘၣ် ဘၣ်ဒီးတၢ်ဘျဲဘၣ်အီၤပှၤဒူၣ်န့ၣ်နီၤ. ဒီးတၢ်ကစီၣ်န့ၣ် ကွဲးပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်မ့ၢ်ဘၣ်ဃးလၢ ပှၤဘၣ်မူဘၣ်ဒါလၢကီၢ်ကၠီၣ်တဲၣ်တကပၤကိးဝဲဒၣ်သုး ဘၣ်ဃးလၢ หน่วยเฉพาะกิจ လီၤဆီ စပဲဆၢ ราชมนู မ့ၢ်ဂ့ၤ နရေးသူ ကစၢ်နရေးသူအသုးမ့ၢ်ဂ့ၤန့ၣ် ပာ်ဖှိၣ်ထီၣ်လီၤသးဒီး တၢ်ပၢတၢ်ပြးအခိၣ်နၢ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤ ဘံၣ်ဘၢသ့ၣ်တဖၣ် ဒီးပၢၤကီၢ်သ့ၣ်တဖၣ် လၢဖိးဖးအတၢ်ပၢဒီးအဝဲပၢၤဃာ်ဝဲထံဆၢကီၢ်ဆၢ ကိးတီၤဒဲး ဒ်သိးလၢ ကတြီဆၢဝဲမ်ပှၤတဒူၣ်န့ၣ် သုတဟးက့ၤဃီၤလၢကီၢ်ကၠီၣ်တဲၣ်တဂ့ၤ တဲဝဲဒၣ်. နဒွးဘၣ်န့ၣ် ခံကဘၣ်ကိၢ်ထီၣ်ဝဲတကဲးယသး ဒီးစံးကဒီးဝဲဒၣ် ယိၤပှၤဘၣ်မူဘၣ်ဒါန့ၣ် တဲဝဲဒၣ်ပအိၣ်ဒီးပတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလီၤ တဲဝဲဒၣ် လၢအပူၤကွံာ်န့ၣ် ပဆှၢကဒါက့ၤအဂၤ 8000 လံ. အဃိသတးန့ၣ် ပှၤ ထံဂၤကီၢ်ဂၤသ့ၣ်တဖၣ်မ့ၢ်အဲၣ်ဒိးက့ၤလၢအထံကီၢ်န့ၣ် မ်ကဆဲးလီၤမံၤ ဒီးပှၤဆဲးလီၤမံၤလဲၣ် ဘၣ်လီၢ်ဘၣ်စးလံ. အဃိန့ၣ် တဲဝဲအိၣ်ခိးက့ၤဝဲပယီၤအခိၣ်အနၢ် ကဆှၢန့ၢ်က့ၤဝဲလၢပယီၤအစုပူၤ ဒီးပယီၤန့ၣ် တၢ်ကီၢ်ပယီၤဧါ နတဲနာ်က့ၤဒီပုၢ်ဝဲၢ်ဖီၣ်စုကဝဲၤလၢ KNA ဧါ DKBA ဧါ KNU ဧါ တၢ်တပာ်ဂၢၢ်ပာ်ကျၢၤနၤလၢနကဲထံကီၢ်ဒီး မၤတဘၣ်ဘၣ် ဘၣ်ခီဖျိဝဲဒၣ်လၢကီၢ်ပယီၤ အခိၣ်အနၢ်န့ၣ် တဲဝဲဒၣ်နီၤ ကဂုာ်ကျဲးစၢးလၢအချ့တဘိ တဲဝဲဒၣ် ဒီးကဆှၢန့ၢ်က့ၤပယီၤအသုးန့ၣ် အပှၤဘၣ်မူဘၣ်ဒါန့ၣ် ဖဲ 18 သီ ဒ်သိးလၢကက့ၤနုာ်လီၤက့ၤလၢ တၢ်ရဲၣ်တၢ်ကျဲၤအပူၤ ဒီးကအိၣ်ခိးက့ၤဝဲဒၣ် အမီၤသီရူၢ် ကၠီၣ်တဲၣ်ကိးဝဲ สถานทูต ทูตของประเทศเอธิโอเปีย ทูตของประเทศแอฟริกา ทูตของประเทศกานา တဘျုးခါညါ မ့ၢ်တဘၣ်ဃးလၢကလူးထူၣ်တခါဟဲမၤစၢၤအီၤဘၣ်န့ၣ် ဒီးဟ့ၣ်လီၤတၢ်ကလုၢ်ဆဲးကျိးဒီး ကီၢ်ကၠီၣ်တဲၣ်မ့ၢ်ဂ့ၤ ကီၢ်ပယီၤဘၣ်န့ၣ် အဝဲသ့ၣ်တဖၣ်န့ၣ် ကျဲလၢကက့ၤဝဲတအိၣ်ဘၣ်. အဝဲသ့ၣ်တဖၣ်အဲၣ်ဒိးက့ၤ, နအဲၣ်ဒိးက့ၤနကဘီယူၤလဲတဘၣ်တအိၣ် တၢ်ကီယဲၢ်, နခိၣ်နနၢ်နထံကီၢ်ခိၣ်နၢ်မ့ၢ်တအါမးခၣ်နၤဘၣ်, မ့ၢ်တဟ့ၣ်နၤတၢ်ခွဲးတၢ်ယာ်ဘၣ်ဒီး တညီဘၣ်. လၢအမဲာ်န့ၢ်အမဲာ်ညါန့ၣ် အပူၤကွံာ်န့ၣ် ဝဲကဲထီၣ်ဝဲတၢ်ကီတၢ်ခဲတၢ်ဝံတၢ်ယိးလၢ အ KNA အဂီၢ် လၢ DKBA အဂီၢ်န့ၣ် ကီကီခဲခဲ, ဘၣ်ဆၣ်နာ်က့ ဖံတၢ်သ့အိၣ်ဒီးဖဲဂံၢ်ဘါအိၣ်အသိး ပကညီဖီၣ်စုကဝဲၤဖဲန့ၣ် ကျဲးစၢးကွၢ်ထွဲအီၤ လီၤတံၢ်လီၤဆဲး ဒီးဘၣ်ဒီးတၢ်ဝဲအံၤန့ၣ် တၢ်ဘျဲးဘၣ်က့ၤ လၢကထီဒါက့ၤ တၢ်သုးခိၣ်တဂၤတဲဘၣ်ယၤ ပှၤတဒူၣ်န့ၣ် မၤတဂ့ၤ ပလီၢ်သးမ့ၢ်ထံတဲဝဲ ပျဲနကျိၤမ့ၢ်န့ၣ်ခးသံက့ၤနၤ ခးသံနၤလီၤ တဲဝဲဒၣ် နဘၣ်ပလီၢ်သးမ့ၢ်ဂ့ၤ တၢ်ဘံၣ်တၢ်ဘၢတကဘၣ်ထံၣ်စး နဘၣ် control ထံၣ်စး အမ့ၢ်နီၤ ပှၤဒူၣ်ပှၤသးတဆးဘၣ် ပှၤအီၣ်ဘီးက့ၣ်တံၢ်ဒူၣ်န့ၣ်တဲဝဲ မ့ၢ်ကဒါက့ၤ တုၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ဖျါထီၣ်ကအံၤ မ့မ့ၢ်ဒီးလၢ တၢ်ကစီၣ်လၢ ข่าวสด ကွဲးလီၤကးဝဲ လၢလီၢ်ခံတစဲးဖိတၢ်ကွဲးလီၤဝဲ တဲဝဲဒၣ်ဂ့ၢ်ဂီၢ်အူလီၤ ပှၤ gang call center Ethiopia မ့ၢ်ဂ့ၤ Africa မ့ၢ်ဂ့ၤန့ၣ် အနီၣ်ဂံၢ်ပှဲၤသီလီၤ 275 ဂၤ ပှၤတဲဝဲဒၣ် ဆဲးဒူဆဲးကိးထီၣ်အသးန့ၣ် အဲၣ်ဒိးဟးက့ၤခီဃီၤဝဲဒၣ်လၢကီၢ်ကၠီၣ်တဲၣ်တကပၤန့ၣ် တဲဝဲဒၣ် ဒုးအိၣ်ထီၣ်ဝဲတၢ်ဖ့ၣ်ဆၢမဲာ်ဒီးပှၤဖီၣ်စုကဝဲၤဖဲန့ၣ်သ့ၣ်တဖၣ် ယကဖးညီသုန့ၣ်လီၤနီၤ ဘၣ်မတၤဒ်လဲၣ် ပတဲအဂ့ၢ်မကီၢ် လၢ တၢ်ကစီၣ်သန့လၢအဝဲတခါဝံၤလံနီၤ OK တပဲာ်ထံနီၤဖးလၢၤဘၣ် အဝဲဆိကမိၣ်သးလၢဒီပုၢ်ဝဲၢ်ကသ့ၣ်ညါကနၢ်ဟူလီၤ အဝဲသ့ၣ်အဲၣ်ဒိးက့ၤက့ၤ ဒီးနကွၢ်ထွဲအီၤ နကွၢ်ထွဲတကဲက့ၤဘၣ် ဒီးနအဲၣ်ဒိးသၢက့ၤအီၤတၢ် အမီၤသီရူအခိၣ်အနၢ်တဟဲဆှၢက့ၤအီၤ မ့မ့ၢ်တၢ်ကစီၣ်မ့ၢ်ဟးထီၣ်ကအံၤန့ၣ် ကီၢ်ကၠီၣ်တဲၣ်ဒီးကဂုာ်ကျဲးစၢးဝဲဒၣ်လီၤ ကအိၣ်ကန့ၣ်တသ့ဘၣ် ဘၣ်မတၤဒ်လဲၣ် ပှၤဟူးထီၣ်တၢ်ခီၣ်ထံးန့ၣ် အိၣ်ဝဲဒၣ် ကီၢ်ပယီၤ တရူး မ့ၢ် online ဒီးကီၢ်ကၠီၣ်တဲၣ်လီၤ. မုၢ်တနံၤနပဲထီၣ်က့ၤတၢ်ဝံတၢ်ယိးလၢပှၤကၢ်ဃၢၤခိၣ်ဒီး ပှၤကွၢ်ထွဲဝဲကဒါယဲၢ် ဘၣ်ဆၣ်သနာ်က့ ဖဲတၢ်သ့အိၣ်ဒီးပှၤအသိးလၢာ်က့ဒီဒူၣ်ဒီထၢလံ တထံၣ်ညါအံၤန့ၣ် အဝဲသ့ၣ်ပှၤသ့ၣ်တဖၣ်လၢအဘၣ်တၢ်ဒုးဃာ်ကၢၤဃာ်န့ၣ် တူၢ်ဝဲတကဲဘၣ်. အဲၣ်ဒိးက့ၤကိးထံၣ်ဒဲးလီၤ တထံၣ်ညါအံၤ တမၢပှၤဆှၢကဲဘၣ် ဃ့က့ၤညီနၤ အဝဲမ့ၢ်တၢ်ကစီၣ် လၢ ပကတဲဒ်လဲၣ် မၤတံၤဆိလၢထံဆၢကီၢ်ဆၢ တၢ်ကစီၣ် ข่าวสด online အလီၤဝဲကယၢ်ဖး လၢ တၢ်ဂ့ၢ်တခါအံၤအခိၣ်ဃိ ဒီးမ့မ့ၢ်လၢတၢ်ကစီၣ်သန့ဖးဒိၣ်လၢ ကီၢ်ကၠီၣ်တဲၣ်ပူၤလၢ TV န့ၣ် ယတထံၣ်ဒံးစ့ၢ်ကီးဘၣ်. တၢ်တခါဃီ ယဘျိဆှၢန့ၢ်ယၤန့ၣ် ယတဲလီၤဆိ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အအါ ယူးယီၣ်သုဖးဒိၣ်ဖးလံပှဲၤဒီးတၢ်ယူးယီၣ်ပာ်ကဲအါ လၢယသးဒီဖျၢၣ်ညါတၢ်ဘျုး.